ဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤ ကိးဂၤဒဲးနီၤ, မိၢ်ပၢ်သရၣ်သမါဒီပုၢ်ဝဲၢ် ထံၣ်လိာ်ကဒီးသးဒီးယၤလၢ Karen Knowledge Talk Channel တနံၤညါအံၤ တဟါညါအံၤနီၤ, လၢအမ့ၢ်ဝဲဒၣ်လါ September ကိလါဘဲ 7 သီနီၤ, 2023 နံၣ်န့ၣ်လီၤ. တဟါညါအံၤ ဟဲတဲထီၣ်သးကစီၣ်ဒုး အိၣ်ညါတဘျုးထံၣ်ညါ ရ့ဒိၣ်ကြၢးရှဲလဲၣ်လဲၣ်လီၤနီၤ. ဒီးအဝဲဒၣ် original တၢ်ကစီၣ်အလံာ်န့ၣ် ယပာ်လီၤဖဲ YouTube တၢ်အိၣ်မူတဘိန့ၣ် ဖီလာ်န့ၣ် လဲၤကွၢ်ဝဲဒၣ်သ့နီၤ, comment တၢ်သံကွၢ်မိၢ်ဒီး ပကဟဲဖးသကိးဝဲဒၣ် လီၢ်လီၢ်ခံကတၢၢ်န့ၣ်လီၤ. ဟဲက့ၤတုၤဝဲဒၣ်လၢလီၢ်ဘၣ်ကျဲဘၣ်လၢဟံၣ်ပူၤလံ. အဃိန့ၣ် တဲတၢ်ကစီၣ်ဒုးဒီး ယက share ဒ်သိးတၢ်ဂီၤမူဒ်သိးညီနုၢ်အသိးန့ၣ်လီၤနီၤ. အဝဲဒၣ် ယတဟဲတဲတၢ်ကစီၣ်ဘၣ်ယၤသၢသီလွံၢ်သီနီၤ, ဘျီယက့ၤပာ်ဖှိၣ်က့ၤတၢ်ကစီၣ်သ့ၣ်တဖၣ်န့ၣ် အဝဲအိၣ်ညါဒီဒူၣ်န့ၣ် ယကွၢ်ယခိၣ်နူာ်မးတမၤတၢ်လၢၤဘၣ်. ဘၣ်ဒီးယကတဲအီၤန့ၣ် အရှုံးယီသးအဃိန့ၣ် ယကခွဲက့ၤအီၤထဲ Russia ဘၣ်ဃးဒီး Russia အတၢ်ဒုးတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ပာ်ဖှိၣ်တဘဲး, ဘၣ်ဒီးလၢအဂၤလၢဘၣ်ဃးလၢအမဲရကၤတၢ်ဂ့ၢ်လီၤဆီဆီ ဘၣ်ဃးဒီးလၢ အဝဲဒၣ် Russia ဒီးအဝဲ Kim Jong Un ဒီးအမဲရကၤန့ၣ် လီၤဆီဆီန့ၣ် အိၣ်ဒံးလၢပကြၢးသ့ၣ်ညါနီၤ. အဃိန့ၣ် ယပာ်ဖှိၣ်က့ၤဝဲဒၣ် လၢအဒ်သိးဒ်သိးသး တဟါညါန့ၣ် ယဟဲတဲတဘိလီၤနီၤ, ယဟဲတဲတဘိလီၤဒီး ခဲမုၢ်ဆ့ၣ်မး ယကဟဲတဲလၢတဲပှဲၤကဒီးတၢ်ကစီၣ်လၢအဂၤ ဘၣ်မနုၤအဃိလဲၣ် ယတၢ်အသီအါန့ၣ်ဧါ, လၢပဘၣ် share န့ၢ်လိာ်သးန့ၣ် အဝဲပာ်ဖှိၣ်သးအါလီၤ ယတဲအီၤတဘျီဃီလီၤဒီး အရှုံးလီၤဒီး ယနာ်က့ယခိၣ်နူာ်တမၤတၢ်အါဘၣ်. ကဲလဲၣ်ကဲလဲၣ်ဒီး ပကလဲၤဝဲဒၣ်တၢ်ကစီၣ်နီၤ, ကွၢ်ဝဲဒၣ်တၢ်ဂီၤမူဖဲအံၤ အဝဲနီၤ Russia Ukraine တၢ်ဒုးဒီးဝဲ ပိာ်ထွဲထီၣ်အခံ, တၢ်ကစီၣ်ပာ်ဖျါဝဲဒၣ်လၢ ခဲခဲန့ၣ် အမဲရကၤန့ၣ် တၢ်မၤစၢၤလဲၤလီၤကဒီးအသီတဝီလံနီၤ. ဘၣ်ယၤဖဲအပူၤကွံာ်ပှဲၤသီလၢယတဲလွံၢ်သီအကဲန့ၣ်လီၤနီၤ, အမဲရကၤတၢ်မၤစၢၤတခါန့ၣ် အဝဲတၢ်တခါန့ၣ် ဘၣ်ထွဲဘၣ်ဃးဝဲဒၣ်ဒီး တၢ်မၤစၢၤလၢ Ukraine တခါနီၤ, ဘၣ်ဆၣ်န့ၣ်အါထီၣ်တစဲး, အဝဲဒၣ်အကကွဲၢ် US dollar အကကွဲၢ် 1000 ဘျဲၣ်ညါနီၤ, အကကွဲၢ် 1000 ဘျဲၣ် ဖဲမဟါကန့ၣ် ယတဲဝဲဒၣ် အကကွဲၢ် 200 ဘျဲၣ်ဆူ 300 ဘျဲၣ်မ့ၢ်နီၤ, ဘၣ်ဃးဒီး Russia ကမၤစၢၤဝဲဒၣ် Ukraine အသီတဘျီ ဒီးလၢအကျါန့ၣ် ပၣ်ဃုာ်ဝဲဒၣ်ဒီး အဝဲဒၣ် uranium ကျိချံ လၢတၢ်သူတွဲအီၤဝဲဒၣ်ဒီးအမဲရကၤ ကါထဲး Abrams 2 ဝဲဒၣ်တခါန့ၣ်မ့ၢ်နီၤ, ဒီးလၢတၢ်ဂီၤမူအပူၤန့ၣ် သုကထံၣ်ဘၣ်ဝဲဒၣ်လီၤနီၤ internal breaking လၢအမ့ၢ်ဝဲဒၣ် အဝဲ အမဲရကၤ အမဲရကၤ secretary ဧါ, အဝဲဒၣ်လဲၤလီၤအိၣ်သကိးဝဲဒၣ် Ukraine နီၤ, လဲၤလီၤဆူ Ukraine ဝ့ၢ်ခိၣ် Kyiv န့ၣ်, ဒီးအဝဲတၢ်လဲၤန့ၣ် ပဒ်သိးပတဲလီၤ တမ့ၢ်လၢအကတဲဆိဝဲဒၣ်အကလဲၤဘၣ်, တမ့ၢ်လၢအပာ်ဖျါဝဲဒၣ် detail လီၤတံၢ်လီၤဆဲးနီတမံၤဘၣ်, ဒီးအဝဲလဲၤန့ၣ် မ့ၢ်ဝဲဒၣ်လွံၢ်ဘျီတဘျီလံနီၤ, ခိၣ်နၢ်ဖးဒိၣ်တဂၤညါနီၤ, လဲၤဝဲဒၣ်ဆူ အဝဲဒၣ် Ukraine အတၢ်အကီၢ်ပူၤ လၢမ့ၢ်ဒၣ်ဝ့ၢ်ခိၣ် လဲၤထံၣ်လိာ်သးဒီးခိၣ်နၢ် ဒီး Zelenskyy ဒီး Ukraine အကီၢ်ခိၣ်, ဒီးဒ်သိးပတဲဒီး မ့ၢ်လဲၤန့ၣ် တမ့ၢ်လဲၤကလီလီဘၣ်, လဲၤဒီးတၢ်မၤစၢၤလီၤ, ဒီးလဲၤကွၢ်ဝဲဒၣ် Ukraine တၢ်ဒုးတၢ်ယၤန့ၣ် မၤသးကဲလဲၣ်ကဲလဲၣ်, တၢ်ဒုးတၢ်ယၤအက့ၢ်အဂီၤန့ၣ် ပကတဲလိာ်သးခဲကအုခဲခဲန့ၣ် ယကတဲဆိဝဲဒၣ်ဘၣ်ဃးလၢ အဝဲဒၣ် Ukraine တၢ်မၤစၢၤလၢကဒိးန့ၢ်ဘၣ်ဝဲဒၣ်အသီတဘျီလၢအမဲရကၤကဟ့ၣ်လီၤအီၤခဲခဲန့ၣ်နီၤ, အကကွဲၢ် 1000 ဘျဲၣ်လၢ US dollar နီၤ, စှၤတၢ်ဘၣ်နီၤ. ဒီးလၢအကကွဲၢ် 1000 ဘျဲၣ်အကျါန့ၣ်နီၤ, အကကွဲၢ် 1000 န့ၣ် တၢ်ကဘၣ်မၤစၢၤလီၤဆီဒၣ်ဝဲဒၣ်လၢ ထံဖိကီၢ်ဖိတၢ်လိၣ်တၢ်လဲၤနီၤ, တၢ်လၢတၢ်လိၣ်တၢ်လဲၤလၢထံဖိကီၢ်ဖိအဂီၢ်လီၤဆီဆီလီၤ. ဒီးလၢအဂၤသ့ၣ်တဖၣ်န့ၣ်နီၤ, တၢ်ကသူဝဲဒၣ်လၢ Ukraine တၢ်စုတၢ်ကဝဲၤလၢတၢ်လိၣ်သ့ၣ်တဖၣ်န့ၣ် ဒ်သိးပတဲန့ၣ်အကျါန့ၣ် ပၣ်ဃုာ်ဝဲဒၣ်ဒီး uranium ကျိချံတခါန့ၣ်, ကျိချံတခါန့ၣ် ဒီးလၢအကဘၣ်ခးတွဲဝဲဒၣ်ဒီး အမဲရကၤကါထဲးန့ၣ်လီၤ. ဒီးဒ်သိးပတဲန့ၣ် ဒီးလၢတၢ်ဂ့ၢ်ကဲန့ၣ်အဃိန့ၣ်နီၤ, အဝဲဒၣ် Putin နီၤ, လၢ Russia တခီပၤ, Russia ပဒိၣ်ပပှၢ်တခီပၤန့ၣ်နီၤ, အဝဲဒၣ်သးတမံဝဲဘၣ် ဒီးတဲဝဲဒၣ်လၢ ထီဒါဝဲဒၣ်တဲာ်တဲာ်လၢအမဲရကၤကဟ့ၣ်လီၤဝဲဒၣ် အမဲရကၤကဟ့ၣ်လီၤဝဲဒၣ် Ukraine အလီၤဆီဒၣ်ကျိချံ ပတဲဝဲဒၣ်ကျိချံလၢ uranium တခါန့ၣ်မ့ၢ်နီၤ, အဝဲ internal breaking နီၤ, နကွၢ်ခိၣ်သၣ်ဃံဆူၣ်ဝဲဖါတံၢ်ဂၤန့ၣ် ဒီးတၢ်လၢအဝဲဒၣ်ဒ်သိးယတဲလၢအပူၤကွံာ်အသိးလီၤ, ဒီပုၢ်ဝဲၢ်နီၤ, uranium ကျိချံသ့ၣ်တဖၣ်န့ၣ်န့ၣ်နီၤ, ဘၣ်တၢ်တြီအီၤလၢကီၢ်အါဘ့ၣ်လီၤ မ့ၢ်တဲန့ၣ်နီၤ, တဂ့ၤဝဲဒၣ်လၢတၢ်ကသူဘၣ်ဒီး uranium တၢ်စုတၢ်ကဝဲၤကျိချံန့ၣ်နီၤ, အဝဲတယွ့ဝဲဒၣ်ဒုၣ်ဒါဘၣ်, အတယွ့ဝဲဒၣ် အဝဲဒၣ်နသိၣ်နမှံၤစ့ၢ်ကီးဘၣ်နီၤ, ဘၣ်မနုၤဃိလဲၣ် တဂၤဂၤလၢမ့ၢ်နၢဘၣ်ဒီး Russia တဲဝဲဒၣ် နမ့ၢ်သူဝဲဒၣ်သပှၢ်ကတၢၢ်န့ၣ် ပှၤလၢအကဘၣ်ဒိဆါက့ၤနၤအါကတၢၢ်န့ၣ် မ့ၢ်ဝဲဒၣ်ပှၤ Ukraine လီၤ. ကမ့ၢ်ဝဲဒၣ်ပှၤ Ukraine လီၤ. ဒီးဒ်လဲၣ်ဒ်လဲၣ်န့ၣ်နီၤ, Russia တဲဒၣ်ဝဲဒၣ် ပကဒုးထီဒါဝဲဒၣ်ဒူဒူန့ၣ်လီၤ. ပကဒုးထီဒါဝဲဒၣ်ဒူဒူန့ၣ်လီၤ. ဒီးအဝဲ uranium န့ၣ်နီၤ, အဝဲဘၣ်ဒိဆါတၢ်ထဲလဲၣ်ထဲလဲၣ်ဒ်သိးပတဲလၢဂံၢ်ထီဘိနီၤ, ပှၤမ့ၢ်နၢဘၣ်အသဝံသ့ၣ်တဖၣ်န့ၣ်နီၤ, နတသံတဘျီဃီဒၣ်လဲာ် နက့ၤနကကဲထီၣ်တၢ်ဆူးတၢ်ဆါကဝီၤန့ၣ်လၢနကသးနုာ်ဘၣ်လၢနကိာ်ပူၤန့ၣ် ကကဲထီၣ် cancer နီၤ, နပှ့ၤနကဖုကလီၤရဲခဲလၢာ်ခဲဆ့, ဖိသၣ်မိၢ်ဒၢသ့ၣ်တဖၣ်န့ၣ် ကက့ၢ်ဂီၤကဟးဂီၤ, ဒ်သိးပတဲန့ၣ်မ့ၢ် အဃိန့ၣ် အဝဲဘၣ်တၢ်တြီအီၤနီၤ, ဘၣ်ဆၣ်သနာ်က့န့ၣ် no choice လီၤနီၤ, အမဲရကၤမၤတသ့ဘၣ်. အဃိန့ၣ် အဝဲဟ့ၣ်လီၤဝဲဒၣ်ကါထဲးတခါန့ၣ်နီၤ, အဝဲကဘၣ်သူတွဲဝဲဒၣ်ဒီး ကျိချံတခါအံၤလီၤနီၤ. အဃိန့ၣ်န့ၣ် ဒ်လဲၣ်ဒ်လဲၣ်ဂ့ၤဒီး အဝဲဒၣ် ပကကွၢ်ဆူညါတၢ်မၤသးကဲန့ၣ်လီၤနီၤ. ဒီးဖဲန့ၣ် internal breaking လဲၤလီၤဒီးတဲသကိးဒၣ်ဖဲန့ၣ် ဒီးကွၢ်ဝဲဒၣ်တၢ်ဒုးတၢ်ယၤလၢ Ukraine န့ၣ် တဲဝဲဒၣ်လၢ Ukraine န့ၣ် ခဲခဲန့ၣ် က့ၤထီၣ်ကဒါဝဲဒၣ်အတၢ်လီၢ်န့ၣ် 4 လါလံမ့ၢ်နီၤ, 4 လါဃၣ်ဃၣ်လံဒီးအတၢ်ထီၣ်ဝဲဒၣ်န့ၣ် တမ့ၢ်သးတဒ်သိးလၢအချ့ ဒ်သိးလၢအဆိကမိၣ်ပာ်ဝဲအ plan ပာ်ဝဲဘၣ်နီၤ, တၢ်လဲၤထီၣ်တၢ်လီၢ်တၢ်ကျဲသ့ၣ်တဖၣ်ဒီးကီခဲ နးဒိၣ်မးဒ်သိးပတဲန့ၣ်မ့ၢ်နီၤ, ဒီးအဝဲဒၣ်အဂ့ၢ်အီၤဒ်န့ၣ် မ့ၢ်တဲတဆူပှဲၤသိးဝဲဒၣ်ဒီး Russia ဘၣ်, Russia တၢ်သုးအါတခီနးနးလီၤ. ဒီးအဝဲန့ၣ် နက့ထီၣ်ဝဲလၢတၢ်ကူၣ်သ့မ့ၢ်နီၤ, Ukraine ထီၣ်တၢ်ကူၣ်သ့ ဒီးန့ၢ်ဝဲဒၣ်စုကဝဲၤလၢအဂ့ၤ, ဒီးအမဲရကၤမၤစၢၤအီၤ ဒီးအမဲရကၤတၢ်မၤစၢၤတဝီညါအံၤ ဒီးတဲဝဲဒၣ်လၢပကဆဲးမၤစၢၤဝဲဒၣ် Ukraine ဒ်နီၤ, မ့ၢ်ကယံာ်ထဲလဲၣ်ထဲလဲၣ် ပတသ့ၣ်ညါတၢ်ဒုးတခါအံၤ အဝဲအံၤတၢ်ဂၢၢ်ခါကအိၣ်နုာ်လီၤဒီးအသီတဘျီလီၤနီၤ, အဃိန့ၣ် အဃိန့ၣ်ဒီး အဝဲဒၣ်ကယံာ်ထဲလဲၣ်ထဲလဲၣ်တသ့ၣ်ညါဘၣ်အဖီခိၣ်န့ၣ်ဒီး အဝဲကဆဲးမၤစၢၤဒံးဝဲဒၣ် Ukraine လၢအလီၢ်အိၣ်လၢကဘၣ်မၤစၢၤဝဲဒၣ် ဒီး Ukraine ကတုၤတၢ်မၤနၢၤတစုန့ၣ်လီၤ. ဒီး Ukraine ဟီဒုး ထီၣ်တၢ်လီၢ်ဟီဒုး ခဲခဲဟီဒုးတဲဝဲဒၣ်လၢ အဝဲန့ၣ်ဘၣ်ဃးဝဲဒၣ်ဒီး Ukraine ဒိးန့ၢ်ဝဲဒၣ်မၤစၢၤလၢအမဲရကၤအသီတဝီန့ၣ်လီၤ. အဃိန့ၣ်ဒီး အမဲရကၤဒုး အဝဲဒၣ်မၤစၢၤဝဲဒၣ် Ukraine ဒုးလၢပှဲၤလီၤမ့ၢ်နီၤ, မၤဖဲတၢ်သ့အိၣ်န့ၣ်ကနးလီၤနီၤ, ဒီးအဝဲဒၣ်မ့ၢ်တဲန့ၣ် party ခံဖုလၢာ်နီၤ, အဝဲဒၣ်လၢအမ့ၢ်ဝဲဒၣ် Republican မ့ၢ်ဂ့ၤ လၢ Democrat မ့ၢ်ဂ့ၤန့ၣ် မ့ၢ်တဲန့ၣ်အသးလီၤပလိာ်လီၤ. အဝဲသးမ့ၢ်တလီၤပလိာ်န့ၣ် စ့သ့ၣ်တဖၣ်န့ၣ် တၢ်လၢအမဲရကၤစ့လၢအကသူဝဲဒီး အကသူဝဲလၢကဒုးဟးထီၣ်ဝဲဒၣ်လၢကီၢ်ချၢ လၢကမၤစၢၤဝဲထံကီၢ်ဂၤန့ၣ် တၢ်ကဘၣ်ဖျိးအီၤလီၤတံၢ်လီၤဆဲးလၢအဝဲဒၣ်ဘျီၣ်ဒိၣ်ထးဘျီၣ်ဒိၣ်လၢမနုၤမတၤခဲလၢာ်ခဲဆ့လီၤ. အဃိန့ၣ် အဝဲမၤဝဲသးတသ့ဘၣ်အဃိန့ၣ် မ့ၢ်တဲန့ၣ် အဝဲသ့ၣ်သးလီၤပလိာ်ဒီးမၤစၢၤဘၣ်ဝဲဒၣ် အဝဲဒၣ် Ukraine န့ၣ်လီၤ. အမဲရကၤန့ၣ် သူဝဲဒၣ်စ့အါမးတနံၣ်ဒီးတနံၣ်လၢ အမၤစၢၤတၢ်လၢကီၢ်ချၢမ့ၢ်ဂ့ၤ အမၤစၢၤတၢ်လၢအကစၢ်ထံဖိကီၢ်ဖိမ့ၢ်ဂ့ၤနီၤ, နာ်က့န့ၣ် ကိးမုၢ်နံၣ်ဒဲးန့ၣ် အမဲရကၤန့ၣ် စ့န့ၣ် 66%န့ၣ် တၢ်တိစၢၤမၤစၢၤလၢထံဖိကီၢ်ဖိအကစၢ်ကီၢ်ပူၤဒၣ်ဝဲ, ဒီး12%န့ၣ် ဟးထီၣ်ဝဲဒၣ်လၢကီၢ်ချၢ လဲၤဝဲဒၣ်ဆူကမၤစၢၤတၢ်လိၣ်တၢ်လဲၤလၢထံကီၢ်မ့ၢ်နီၤ, ဘၣ်မနုၤအဃိလၢတၢ် ပမ့ၢ်တဲအီၤဒ် ဟီၣ်ခိၣ်ဒီတဖျၢၣ်ဒီး အဝဲကဲမိၢ်ကဲပၢ်မ့ၢ် အဃိန့ၣ် တၢ်လၢအကဘၣ်မၤစၢၤဝဲဒၣ်အဖိလံၤန့ၣ် အကဘၣ်မၤဝဲလီၤ အဃ့ၢ်ပူၤဝဲတသ့ဘၣ်နီၤ, နမ့ၢ်တဲနာ်က့လၢာ်က့ဒီဒိၣ် နမ့ၢ်တဲနာ်က့ကကအုစွါနာ်က့ဒီး အဝဲကဘၣ်မၤလီၤ, အဝဲကဘၣ်ကွၢ်ထွဲဝဲဒၣ်အသိၣ်အမှံၤန့ၣ်လီၤ. အဒ်တခါလၢပနၢ်ဟူဘၣ်, ဒီးလၢတၢ်ဒုးတၢ်ယၤန့ၣ် အဝဲဒၣ်တနံၤညါအံၤ တၢ်ကစီၣ်ပာ်ဖျါဝဲဒၣ် ပကတဲလဲၣ် Russia န့ၣ် သူဝဲဒၣ်ကျိဖးဒိၣ်ခးတၢ်ယံၤ missile လၢခးတၢ်ယံၤ ဒီးတဲဝဲဒၣ်လၢသးခးဟးဂီၤဝဲဒၣ် Ukraine အဒုးလိာ်သးတၢ်လီၢ်တၢ်ကျဲသ့ၣ်တဖၣ်န့ၣ်မ့ၢ်နီၤ တဲဝဲဒၣ် ဒီးခးဃီၤဝဲဒၣ် missile တဘျုးဖျၢၣ်ညါနီၤ တဲဝဲဒၣ်ကဲန့ၣ် ဒီးတကးဒံးဘၣ် ဒီးဘၣ်ဃးဝဲဒၣ်လၢအဝဲဒၣ် Donetsk နီၤ တၢ်လီၢ်လၢ Donetsk လၢပှၤမၤဝဲဒၣ်တၢ်သူၣ်တၢ်ဖျး အဝဲဒၣ် agriculture တၢ်လီၢ်တၢ်ကျဲသ့ၣ်တဖၣ်န့ၣ် အဝဲခးလီၤဝဲဒၣ်တၢ်စ့ၢ်ကီး ဒီးလၢ ပကတဲလဲၣ် market မ့ၢ်နီၤ လၢ market ဒီး supermarket တၢ်ဆါတၢ်ပှ့ၤအလီၢ်သ့ၣ်တဖၣ်န့ၣ် အဝဲခးလီၤဝဲဒၣ်လၢ drone, drone န့ၣ်လဲၤအဘ့ၣ် 35 ဘ့ၣ်ဒီး Ukraine န့ၣ် ခးလီၤတဲာ်ဝဲဒၣ် 25 ဘ့ၣ် အဝဲတနီၤဒီးလဲၤလီၤတဲာ် ဒီးဘၣ်သံဝဲဒၣ်ထံဖိကီၢ်ဖိတနီၤ 17 ဂၤ ဒီးအဝဲဒၣ်ဘၣ်ဒိဘၣ်ထံးအဂုၤအဂၤအိၣ်ဝဲဒၣ်စ့ၢ်ကီးန့ၣ်လီၤ. အဝဲန့ၣ် ခးလီၤဝဲဒၣ်တၢ်လၢ တၢ်သူၣ်တၢ်ဖျးအလီၢ်မ့ၢ်ဂ့ၤ ခးလီၤတၢ်လၢ market သ့ၣ်လၢ တၢ်ဆါတၢ်ပှ့ၤအလီၢ်သ့ၣ်မ့ၢ်ဂ့ၤ ဒီးဒ်သိးန့ၣ် ခးကိးမုၢ်နံၤလီၤ တၢ်လီၢ်လၢအဂုၤအဂၤသ့ၣ်တဖၣ်န့ၣ်လီၤ. ဒီးခဲခဲန့ၣ် Ukraine တဲဝဲဒၣ်လၢ တၢ်ကတီၤထီၣ်ဝဲဒၣ်သးအသီတဝီ လၢကဘၣ်ကွၢ်ဆၢၣ်မဲာ်ဝဲဒၣ်ဒီး Russia တၢ်ဒုးအသီတဝီလၢပတဲတ့ၢ်မးလၢ အဝဲဒၣ် winter မ့ၢ်နီၤ လၢတၢ်ဂၢၢ်ခါဆၢကတီၢ်အံၤန့ၣ်လီၤ. ဘၣ်မနုၤအဃိလဲၣ် မဟိကအုတၢ်ဂၢၢ်ခါန့ၣ် ခီဖျိသးလၢအဝဲ မ့ၢ်တၢ်ဆၢကတၢၢ်တဝီ လၢအဝဲဒၣ် Ukraine တလဲၤခီဖျိဘၣ်ဘၣ်နီၤ တၢ်ဂၢၢ်ခါန့ၣ် Russia ဒုးတၢ်အပိၢ်စၢ်ကဲလဲၣ် တၢ်ကိၢ်ခါန့ၣ် Russia ဒုးတၢ်အပိၢ်စၢ်ကဲလဲၣ် ခဲကဲန့ၣ် အဝဲလဲၤခီဖျိဘၣ်ဝဲ ကိးဆၢကတီၢ်ဒဲးလံနီၤ အဝဲတၢ်ဂၢၢ်ခါ တၢ်ယီၤခါ တၢ်စူၤခါန့ၣ် Ukraine သ့ၣ်ညါဝဲဒၣ် အဝဲဒၣ် Putin အတၢ်ရဲၣ်တၢ်ကျဲၤလၢာ်ကၠီလံအဃိန့ၣ် တဲဝဲဒၣ် ခံဝီတဝီလၢကဘၣ်ဒုးတၢ်လၢတၢ် winter တၢ် snow ကျါ တၢ်အုၣ်တၢ်စူၣ်အဆၢကတီၢ်န့ၣ်နီၤ အဝဲခဲကဲန့ၣ်ဝဲဒၣ် ကတီၤထီၣ်အသးလံနီၤ သ့ၣ်ညါဝဲဒၣ်လီၤတံၢ်လံနီၤ အဝဲဒၣ် Russia ကဟံးဝဲဒၣ်တၢ်ခွဲးတၢ်ယာ်အသီတဝီအံၤ လၢတၢ်ဂၢၢ်ခါလီၤတဆီန့ၣ် အဝဲကဟးမၤပံာ်ဝဲဒၣ်ထံဖိကီၢ်ဖိ မ့ၣ်အူဖးဆါနီၤ မ့ၣ်အူဖးဆါမ့ၢ်တအိၣ်လၢၤဘၣ်န့ၣ် န heater တအိၣ်ဘၣ် မ့ၣ်အူတအိၣ်ဘၣ်န့ၣ် နအိၣ်မူတသ့ဘၣ် နအိၣ်လၢခူလၢဝ့ၢ်န့ၣ်မ့ၢ်နီၤ အဃိသတးန့ၣ်ဒီး ဒ်န့ၣ်အသိးနီၤ ကမၤဟးဂီၤဝဲဒၣ်ထံပဲာ်လိ ဒ်သိးလၢအပူၤကွံာ်န့ၣ် ကမၤဟးဂီၤဝဲဒၣ်ထံလီၢ်သ့ၣ်နီၤ တၢ်လၢလၢရ့ဒိၣ်ဒိၣ်လၢထံဖိကီၢ်ဖိလိၣ်ဝဲသ့ၣ်တဖၣ်မ့ၢ်ဧါ အဃိသတးန့ၣ်ဒီး အဝဲန့ၣ် Ukraine သ့ၣ်ညါဝဲဒၣ်လီၤတံၢ်လီၤဆဲးလံ ဒီးတဲဝဲဒၣ်သးအိၣ်ကတီၤသးလၢလၢပှဲၤပှဲၤလံ လၢကမၤဝဲဒၣ်တၢ်ဒုးအသီတဝီလၢ winter ဒီး Russia န့ၣ်လီၤ. လၢအပူၤကွံာ်တသ့ၣ်ညါဝဲန့ၣ် ပှၤခးလီၤ အဝဲဒၣ်မ့ၣ်အူဟးဂီၤ မ့ၣ်အူလါပံအမနုၤမတၤမ့ၢ်နီၤ ယသ့ၣ်ညါဝဲ အမ့ၢ်တဲဝဲလၢကတီၤသးလံဒီး အသ့ၣ်ညါဝဲလံမ့ၢ်နီၤ ကဘၣ်ဒီသဒၢဝဲဒ်လဲၣ် ဒီးဘၣ်မနုၤဃိလၢ Ukraine အ defense န့ၣ် အဝဲဒၣ်အ air defense လၢတၢ်မၤစၢၤဟ့ၣ်အီၤသ့ၣ်တဖၣ်န့ၣ် ဟဲအါထီၣ်အါထီၣ်ဝဲဒၣ် ဘၣ်မနုၤဃိလၢတၢ် အမဲရကၤဟ့ၣ်လီၤက့ၤခဲတဝီန့ၣ် ပာ်ဝဲဒၣ်ဒီး air defense ပာ်ဒီးတၢ်စုတၢ်ဝဲၤအပီးလီၢ်တဘျုးမံၤလၢတၢ်လိၣ်လၢ Ukraine ကမၤဝဲဒၣ်တၢ်ဒုးအသီတဝီလၢ winter အံၤန့ၣ်လီၤ. ဒီးဒ်လဲၣ်ဒ်လဲၣ်မ့ၢ်ကွၢ်တကပၤန့ၣ် ဒ်သိးယတဲလီၤ အဝဲ Russia ဒီးဆူၣ်တခီနးနးလီၤ အဝဲန့ၣ်က့န့ၣ် ဆှၢဃီၤဝဲဒၣ်အသုးန့ၣ် အကလီၢ်တဖၣ်အလီၢ်လၢကီၢ်ဆၢ ဘျီဒီးဆှၢဃီၤဝဲဒၣ် ပကတဲလဲၣ် အတၢ်စုတၢ်ဝဲၤသ့ၣ်တဖၣ်န့ၣ် ဒီဒူၣ်ယလီၤနီၤ လၢ Russia တကပၤန့ၣ် မၤဝဲဒၣ်လၢပှဲၤလီၤနီၤ လၢကနၢၤတၢ်ဒုးအဂီၢ်န့ၣ် Ukraine တကပၤနာ်က့န့ၣ် မၤဝဲဒၣ်လၢပှဲၤလၢဖဲတၢ်သ့အိၣ်န့ၣ် လၢကဒီသဒၢဝဲဒၣ် အထံအကီၢ်လီၤဒီး ထီၣ်န့ၢ်ဝဲဒၣ်အတၢ်လီၢ် ထီၣ်က့ၤဝဲဒၣ်တၢ်လီၢ်တၢ်ကျဲ ဘၣ်ဆၣ်သနာ်က့န့ၣ်ဒီး တချ့ဒီးတအါဒ်သိးဝဲဒၣ်လၢအတဲဝဲအဖျဲးဝဲအသိးဘၣ်နီၤ အဃိန့ၣ် ပဘၣ်နၢ်ပၢၢ် အဃိန့ၣ်ဒီး မ့ၢ်အကဝံၤဆံးယံာ်ဆံးမီၢ်န့ၣ် ပတသ့ၣ်ညါဘၣ် ဒီးခဲကဲဒီးအိၣ်ဝဲဒၣ်လၢပှၤမၤစၢၤတၢ်ရဲၣ်န့ၣ်မၤစၢၤလီၤ အဝဲန့ၣ်န့ၣ်လၢပနၢ်ဟူဝဲဒၣ်ကစီၣ်ပာ်ဖျါဝဲဒၣ်န့ၣ်လီၤ. ဒီးဒ်န့ၣ်အသိးအပူၤကွံာ်ဖဲလါ အပူၤကွံာ် မဟါတနံၤနီၤ ဖဲဃုသီ ဃုသီန့ၣ်မဟါနံၤမ့ၢ်နီၤ ဃုသီန့ၣ် တဲဝဲဒၣ်လၢ Romania နီၤ ပသ့ၣ်ညါလီၤတၢ်လၢ Romania န့ၣ် ကအိၣ်ဝဲဒၣ်လၢ Ukraine အဝဲဒၣ်အကီၢ်မုၢ်နုာ်ခံပူၤ ဟဲလီၤဝဲဒၣ်ဆူ မုၢ်နုာ်ကလံၤထံးနီၤ မ့ၢ်တဲန့ၣ် အိၣ်ဝဲဒၣ်လၢအဝဲဒၣ် Ukraine အကီၢ်လီၢ်ခံတခီပၤမ့ၢ်နီၤ ဒီးမ့ၢ်ဝဲဒၣ်စ့ၢ်ကီး NATO အ member ထံကီၢ် ဒီးအဝဲဒၣ်တၢ်ကစီၣ်ပာ်ဖျါဝဲဒၣ်လၢ drone နီၤ drone န့ၣ် အကဲဝဲဒၣ်ပကတဲလဲၣ် drone န့ၣ် Russia အ drone မ့ၢ်နီၤ လဲၤလီၤ ပကတဲလဲၣ် Russia အ drone န့ၣ် အဝဲဒၣ်တၢ်ကစီၣ်ပာ်ဖျါဒၣ် Russia အ drone န့ၣ် လဲၤယူၤဝ့ၤဝီၤဒီး လဲၤလီၤတဲာ်ဘူးဝဲဒၣ်ဒီး Romania ထံကီၢ် ဖဲဖဲန့ၣ်မ့ၢ်နီၤ အဝဲန့ၣ် ဒီးတီၣ်ထီၣ်ဝဲဒၣ်လၢ NATO န့ၣ် ဒီးဘၣ်မနုၤဃိလဲၣ် တၢ်အဝဲကဲ NATO member ဒီး တၢ်တခါအံၤကမၤကဲလဲၣ် မ့ၢ်အဒိၣ်ဖု မၤသးကဲလဲၣ် ဘျီညါ မ့ၢ် Russia ကဟဲ attack ညါတုၤညါလၢ ကဟဲခးညါတုၤလၢ Romania ဒီးဖဲဖဲန့ၣ်ဒီး ဖဲန့ၣ် အဝဲ Justin Timber နီၤ အဝဲဒၣ် NATO အခိၣ်တဂၤန့ၣ် တဲသမံသမိးဝဲဒၣ်ဒီးမၤလီၤတံၢ်ဝဲဒၣ်ဒီးတနံၤညါအံၤ တဲဝဲဒၣ်လၢ တထံၣ်န့ၢ်ဝဲဒၣ်တၢ်ဂ့ၢ်တၢ်ကျိၤလီၤတံၢ်လီၤဆဲးနီတမံၤဘၣ်လၢ မ့ၢ်ဝဲဒၣ် Russia သဲးသဲးလၢအဲၣ်ဒိးလဲၤခးဝဲဒၣ် Romania မ့တမ့ၢ်န့ၣ် ကဲအသးလၢ accident ဧါ တလံၤတပျၢ်န့ၣ်လီၤ. နာ်က့န့ၣ် လၢကတဲဝဲဒၣ်လိၤလိၤလၢမ့ၢ်ဝဲဒၣ်တဘျီညါအံၤန့ၣ် Russia န့ၣ် အိၣ်ဒီးတၢ်တိာ်သူၣ်ပာ်သးဒီးကခးဝဲဒၣ် Romania သပှၢ်တၢၢ်ဒီး တဲဝဲဒၣ်တထံၣ်န့ၢ်ဝဲဒၣ်တၢ်လီၤတံၢ်လီၤဆဲးဒံးဘၣ်အဃိန့ၣ် မၤတသ့နီတမံၤဘၣ် ဘၣ်အိၣ်ကနၣ်ဒံးလီၤနီၤ အဝဲအိၣ်လၢ investigate တၢ်ဖၢဖု ဒီးဒ်လဲၣ်ဂ့ၤဒ်လဲၣ်ဂ့ၤနီၤ တၢ်လၢပဘၣ်ပာ်သူၣ်ပာ်သးန့ၣ်နီၤ အဝဲဒၣ် NATO န့ၣ် တဲဝဲဒၣ်ထီဘိလီၤ. အဝဲဒၣ် တၢ်သိၣ်တၢ်သီနီၣ်ဂံၢ်ယဲၢ်ဒ်သိးပတဲန့ၣ်မ့ၢ်နီၤ NATO အတၢ်သိၣ်တၢ်သီနီၣ်ဂံၢ်ယဲၢ်န့ၣ် ထံကီၢ်တဘ့ၣ်လၢ်လၢ်လၢအမ့ၢ်ဝဲဒၣ် NATO member န့ၣ်ဒီး တၢ်မ့ၢ်ဟဲ attack န့ၣ် ဒ်သိးလၢတၢ်ဟဲ attack တၢ်ဟဲခးဝဲဒၣ် NATO ကိးဂၤဒီတဖုလီၤ. အဃိသတးန့ၣ်ဒီး NATO န့ၣ် ကဘၣ်ဝဲနုာ်လီၤနီၤ. အဃိန့ၣ် မ့မ့ၢ်တပှၢ်တၢၢ်လၢ Russia န့ၣ် အဲၣ်ဒိးစးထီၣ်ဝဲဒၣ်အိးထီၣ်ဝဲဒၣ်တၢ်ဒုးအမဲာ်သၣ်ဒီး ဒ်သိးလၢအဲၣ်ဒိးတွံၢ်နုာ်ဝဲဒၣ် NATO တၢ်ဒုးတၢ်ယၤတဝီညါန့ၣ် NATO နာ်က့ဒီး ကလဲၤဝဲဒၣ်ဒ်သိးတၢ်သိၣ်တၢ်သီအကျဲအသိးန့ၣ်လီၤ. ဘၣ်ဆၣ်နာ်က့ဒီး တဲဝဲဒၣ်ခဲက့ၤတဘၣ်ခိးကနၣ်ဒ်နီၤ မ့ၢ်အတၢ်တဒိးန့ၢ်ဝဲတၢ်လီၤတံၢ်လီၤဆဲးလၢ Russia မ့ၢ်အဲၣ်ဒိးခးညီ Romania သပှၢ်ကတၢၢ်န့ၣ်လီၤ. အန့ၣ်တခါနီၤ လၢပတဲဘၣ်န့ၣ်လိာ်သး အဝဲ ခီဒီးယကကွၢ်ဒၣ်တၢ်ကစီၣ်တစဲး ယကွဲးလီၤတၢ်ခါအံၤ အဝဲ အဃိန့ၣ်န့ၣ်နီၤ အဝဲပကတဲလဲၣ် Ukraine ပိာ်ထွဲထီၣ်ခံ ဒီပုၢ်ဝဲၢ် ပိာ်ထွဲထီၣ်ခံလၢသုး Wagner ဟဲန့ၣ်တစဲးဖိနီၤ ဒီပုၢ်ဝဲၢ်နီၤ သုး Wagner န့ၣ် ဒ်သိးပတဲလီၤအခိၣ်တဂၤန့ၣ်သံလံနီၤ အခိၣ်အတၢခံန့ၣ်သံလံဒီး အဝဲအိၣ်တ့ၢ်က့ၤလၢအပျဲၢ်တရၢန့ၣ်လီၤ. ဘၣ်ဆၣ်သနာ်က့န့ၣ် အိၣ်ဒံးနာ်က့လၢအပျဲၢ်နာ်က့န့ၣ် အဝဲဒၣ်ဟူးဂဲၤဝဲဒၣ်လၢထံကီၢ်နွံဘ့ၣ်နီၤ သုး Wagner န့ၣ် အဝဲဒၣ်အတၢ်စံၣ်စိၤတဲစိၤစးထီၣ်ဝဲဒၣ်တဆီတဆီန့ၣ် ဟူးဂဲၤဝဲဒၣ်လၢထံကီၢ်နွံဘ့ၣ် လဲၤဒုးတၢ်နီၤ အဝဲသ့ၣ်ဒုးတၢ်န့ၣ် တပှၤငါမ့ၢ်နီၤ ဒီးအဝဲသ့ၣ်န့ၣ် မ့ၢ်ဝဲဒၣ်ပှၤအၢပှၤသီလၢအဆူၣ်မးတဖုလၢတၢ်နာ်န့ၢ်အီၤဒီးတၢ်ငါန့ၢ်အီၤလၢ အဝဲဒၣ်မ့ၢ်ဒၣ် Africa ကလံၤစိးမ့ၢ်ဂ့ၤ မ့ၢ်ဘၣ် Africa ကလံၤထံးမ့ၢ်ဂ့ၤ Africa ခၢၣ်သးမ့ၢ်ဂ့ၤ ထံကီၢ်သ့ၣ်တဖၣ်န့ၣ်နီၤ ဒီးလၢအကျါန့ၣ် ပၣ်ဃုာ်ဒီး Ukraine တဘ့ၣ် ဒီးအဝဲဒၣ် ခီဖျိသးလၢအဝဲလဲၤဒုးတၢ်လၢထံကီၢ်တဘ့ၣ်တဘ့ၣ်န့ၣ် မ့ၢ်ဒုးတၢ်ယိယိဘၣ်နီၤ လဲၤမၤရီတပါဒီးပိာ်မုၣ် မၤဝဲဒၣ်တၢ်ဆူၣ်ဆူၣ်ခီၣ်တကးတၢ်မျိုးမျိုးနီၤ တၢ်ထၢဖှိၣ်တၢ်ဂ့ၢ်တၢ်ကျိၤ အနီၢ်ကီၢ်န့ၣ် အမဲရကၤန့ၣ် ban ဝဲဒၣ် Wagner သုးန့ၣ် ဖးယံာ်လံ ဃဲဃဲလံ အဝဲဒၣ် blacklist ဝဲဒၣ်မ့ၢ်နီၤ မ့ၢ်အဲကလံးန့ၣ် ဟူးထီၣ်ခဲခဲလီၤ အဲကလံးန့ၣ်နီၤ အဝဲက့န့ၣ် တီၣ်ထီၣ်လံာ်တီၣ်ထီၣ်လဲၤလၢ ကစးထီၣ် blacklist ဝဲဒၣ်သုး Wagner တဖုန့ၣ်လီၤ. တၢ်ပာ်ပနီၣ်အတၢ်အၢတၢ်သီန့ၣ် ဒ်သိးယတဲဂ့ၢ်ထီဘိလီၤ ယတအဲၣ်ဒိးတဲထီဘိဘၣ် ဘၣ်ဃးဒီး အဝဲဒၣ်အသီတဘျီလီၤ ဘၣ်ဃးဒီး Wagner အတၢ်ဂ့ၢ်တၢ်ကျိၤတၢ်အၢတၢ်သီသ့ၣ်တဖၣ်န့ၣ်လီၤ. ဒီးတဲဝဲဒၣ်ခဲက့န့ၣ် တီၣ်ထီၣ်ဝဲဒၣ်လံဒီးနာ်ဝဲဒၣ်လၢကဖျိလီၤ. ဘၣ်မနုၤဃိလၢအဲကလံးန့ၣ် အဝဲ blacklist ဝဲဒၣ်ထံ အဝဲဒၣ် ပှၤပူထီၣ် တၢ်လၢသုးပကိးဝဲဒၣ်သုးဒိးလဲယဲန့ၣ် အိၣ်ဝဲဒၣ်ဒီဒူၣ်လၢဟီၣ်ခိၣ်ချၢနီၤ လၢဘၣ်တၢ်ငါအီၤဒီး အဝဲသ့ၣ်န့ၣ်အၢသီဒိၣ်မး ယကshareဝဲဒၣ်လၢတၢ်ဂ့ၢ်လၢလီၢ်ခံတဘိဒီး ဖဲဖဲန့ၣ်အကျါန့ၣ် ပၣ်ဃုာ်ဝဲဒၣ်ဒီး Wagner ခဲက့လၢအဲကလံးန့ၣ် က blacklist ဝဲဒၣ်နီၤ ဒီးကမၤတၢ်တဘျုးမံၤနီၤ ဖီၣ်ဝဲမ့ၢ်န့ၢ်တဂၤဂၤန့ၣ် ကဘၣ်အိၣ်ဝဲဒၣ်လၢ ထောင် 14 နံၣ်ဒီး ကဘၣ်အိၣ်ဒီး ကဘၣ်ဟ့ၣ်ဝဲဒၣ်ဒီးစ့အီၣ်လီၤ ဘၣ်ဒီး မ့ၢ်သ့ၣ်ညါဝဲဒၣ် အဝဲဒၣ် Wagner သုးတဂၤဒီးတဂၤအမံၤသၣ်ဒီး အဝဲမ့ၢ်အိၣ်ဒီးတၢ်စုလီၢ်ခီၣ်ခိၣ်လၢအဲကလံးကီၢ်ပူၤန့ၣ် ကသ့က့ၤဝဲဒၣ်ကစးထီၣ် မ့ၢ်လၢအပူၤကွံာ်န့ၣ် ခီဖျိလၢအတ blacklist ဝဲဒၣ် အတ ban ဝဲဒၣ်အဃိန့ၣ် အမၤဝဲတသ့ဘၣ်မ့ၢ်နီၤ အမၤတသ့ဘၣ်အဃိန့ၣ် ခဲကဲန့ၣ် အဝဲတီၣ်ထီၣ်ဝဲဒၣ်လၢတၢ်မ့ၢ်ဖျိသပှၢ်တၢၢ်ဒီး ကလူၤထွဲဝဲဒၣ်စရီစပီသ့ၣ်တဖၣ်န့ၣ် ဒီးကသ့ဝဲဒၣ် Wagner သုးတဂၤလၢ်လၢ်သုးခိၣ်အမနုၤမတၤမ့ၢ်နီၤ လၢအမ့ၢ်အိၣ်ဝဲဒၣ်ဒီးပၢဝဲဒၣ်တၢ်စုလီၢ်ခီၣ်ခိၣ်လၢကီၢ်အဲကလံးပူၤ အိၣ်ဝဲဒၣ်လၢအဝဲသ့ၣ်မံၤန့ၣ် ကသ့ဝဲဒၣ်ဒီးစ့သ့ၣ်တဖၣ်န့ၣ် ကလဲၤမၤစၢၤဝဲဒၣ် Ukraine တၢ်ဒုးတဝီညါအံၤအဂီၢ်န့ၣ်လီၤ. အဝဲန့ၣ်လၢပနၢ်ဟူဘၣ် အဲကလံးစးထီၣ်တီၣ်ထီၣ်ဝဲဒၣ်လံ မ့မ့ၢ်လၢအမဲရကၤဒုး အဝဲပကတဲလဲၣ် တီၣ်ထီၣ်ဝဲဖးယံာ်လံ blacklist ဝဲဒၣ် ban ဝဲဒၣ် Wagner သုးဒူၣ်ဖးယံာ်လံမ့ၢ်နီၤ မ့မ့ၢ်လၢအဲကလံးန့ၣ် ကစးထီၣ်ဝဲဒၣ်ခဲခဲန့ၣ်လီၤ လၢပနၢ်ဟူဘၣ်ဝဲဒၣ် အန့ၣ်တခါန့ၣ်လီၤ. ပိာ်ထွဲတၢ်ဒီးအဝဲတၢ်ဂ့ၢ်တၢ်ကျိၤဘၣ်ဃးဒီး Russia Ukraine တၢ်ဂ့ၢ်တၢ်ပိာ်ထွဲတၢ်ဒုးတၢ်ယၤန့ၣ် အိၣ်ဝဲဒၣ်ပူၤပူၤအံၤနီၤ. အဝဲခီဖျိသးလၢယတအဲၣ်ဒိးတဲယီတၢ်ကစီၣ်ဘၣ်အဃိန့ၣ် အကဖုၣ်တက့ၢ် ယမ့ၢ်တဲယီလီၤန့ၣ် ယဲန့ၣ်က့ ဒ်သိးယတဲန့ၣ် အရှုံးဘျီ ယခိၣ်နူာ်တမၤတၢ်အါဘၣ်. ဘျီဒုး အဝဲခဲခဲန့ၣ် ယကလဲၤတၢ်ဂ့ၢ်သီတထံၣ်နီၤ. သီတထံၣ်န့ၣ် ကဘၣ်ဃးဝဲဒၣ်ထဲအမဲရကၤလိၤလိၤလီၤ ဒီပုၢ်ဝဲၢ်နီၤ. အမဲရကၤလိၤလိၤလီၤ ဒီပုၢ်ဝဲၢ် ခဲခဲန့ၣ် ပသ့ၣ်ညါလၢအမဲရကၤန့ၣ် အိၣ်လၢ top နီၤ အမဲရကၤန့ၣ် number one နီၤ. အဃိန့ၣ်ဒီး အဝဲမၤမနုၤမၤမတၤတၢ်အိၣ်သးကဲကဲလဲၣ်ဒီး ပကရှဲန့ၢ်လိာ်သးဒ်သိးပကသ့ၣ်ညါလီၤနီၤ. ယဆိကမိၣ်သးလၢတမ့ၢ်ထဲအမဲရကၤန့ၣ် ပှၤအိၣ်လၢအမဲရကၤကီၢ်မး ကဘၣ်ကနၣ်အမဲရကၤတၢ်ကစီၣ်တမ့ၢ်ဘၣ်. ဘၣ်မနုၤအဃိလဲၣ် အမဲရကၤန့ၣ် ဘၣ်ထွဲဘၣ်ဃးဒီးဟီၣ်ခိၣ်ဒီဖျၢၣ် အဝဲမ့ၢ်ဝဲဒၣ် top မ့ၢ်ကဲဝဲဒၣ်စးလဲၣ်အဃိန့ၣ် အမၤမနုၤမၤမတၤန့ၣ် ပကဘၣ်သ့ၣ်ညါဝဲဒၣ်တၢ်အိၣ်သးန့ၣ် လဲၤကဲလဲၣ်ကဲလဲၣ် မ့ၢ်ပကသ့ၣ်ညါထွဲဒီးမ့ၢ်ပနာ်န့ၢ်အီၤကဘူၣ်ထဲလဲၣ် မနုၤမတၤမ့ၢ်နီၤ. ဒီးပကတဲဘၣ်ဃးလၢအမဲရကၤသူဝဲဒၣ်ကျိၣ်စ့ budget သ့ၣ်တဖၣ်လၢ defense နီၤ လီၤဆီဒၣ်လၢသုးတစဲးဖိနီၤ. ယကဒုးနဲၣ်ဝဲဒၣ်တၢ်ဂီၤတဘ့ၣ် လဲၤဃုတၢ်ဂီၤတဘ့ၣ် ယတနဲၣ်အီၤထီၣ်ဘၣ်ဘၣ် ဘၣ်ဃးဒီးအမဲရကၤသူဝဲဒၣ်စ့ defense တခါအံၤနီၤ, မ့ၢ်ပှၤကညီဖိအိၣ်လၢအမဲရကၤဒီးကနၣ်တၢ်ကစီၣ်ဒီးဘၣ်တၢ်ကကျၢၤသးဒိကဲ မ့ၢ်ပှၤတအိၣ်လၢအမဲရကၤဘၣ်ကျါဒီး အဝဲကနၣ်ဝဲဒီးတမျိုးဘၣ်ဆၣ်သနာ်က့န့ၣ်နီၤ ဒ်သိးပတဲန့ၣ် အမဲရကၤန့ၣ် အဝဲမၤတၢ်မနုၤမၤမတၤဘၣ်သ့ၣ်ညါ အဝဲကဲပှၤဒိၣ်ကတၢၢ်လၢဟီၣ်ခိၣ်ချၢပၢတၢ်ခဲကဲမ့ၢ်နီၤ. အဝဲ ပကတဲလဲၣ် ကွၢ်ဝဲဒၣ်ဖဲအံၤနီၤ အိၣ်လၢယိၤကျိာ် နာ်က့ ကွၢ်ဝဲဒီပုၢ်ဝဲၢ် ယတၢ်ဂီၤယသုးတန့ၣ်လီၤ. မ့ၢ်ကွၢ်ဝဲဒၣ် တၢ်ယဟံးပှၤတၢ်ဂီၤက့လီၤ အဃိဝဲတရှဲအါဘၣ်မ့ၢ်နီၤ နာ်က့ဒီးအဝဲ ကွၢ်နၢ်ပၢၢ်လိာ်သး ကွၢ်က့ၤလၢတၢ်ဂီၤဂီၤအ line charge ခါအံၤမ့ၢ်နီၤ. အ charge ခါအံၤန့ၣ် အမဲရကၤသူဝဲဒၣ်အစ့နီၤ sorry သူဝဲဒၣ်အစ့လၢ ဘၣ်ဃးလၢ defense နီၤ ဘၣ်ဃးလၢသုး မ့မ့ၢ်တဲလၢ defense န့ၣ် မ့ၢ်လၢခိဧါလၢထံဧါ မ့ၢ်လၢခိဧါလၢထံဧါလၢကလံၤဧါ ဖဲလဲၣ်ပာ်လၢခဲလၢာ်ခဲဆ့လီၤမ့ၢ်နီၤ. ဒီးလီၤဆီဒၣ်တၢ်ဖဲလၢ2023 နံၣ်န့ၣ် အမဲရကၤသူဝဲဒၣ်စ့လၢ ဘၣ်ဃးလၢ defense တခါအံၤန့ၣ် အဝဲသူဝဲဒၣ်စ့အါကတၢၢ်န့ၣ်လီၤ. တၢ်အါအါန့ၣ် ဝဲဒၣ်လီၤတဲာ်ဝဲဒၣ် အမဲရကၤ dollar အကကွဲၢ်ခွံကလီၢ်မ့ၢ်နီၤ. အကကွဲၢ်ခွံကလီၢ်တဒွးက့ၤတဘၣ်လၢၤဘၣ် ဒီဒူၣ်ဒီထၢနီၤ. အကကွဲၢ်ခွံကလီၢ်တဝီညါလၢ2023 အံၤန့ၣ်လီၤ. အဝဲန့ၣ်န့ၣ် စ့သ့ၣ်တဖၣ်န့ၣ်လၢအဝဲမၤဝဲဒၣ်လၢအနီၢ်ကစၢ်ထံကီၢ် မၤဂ့ၤထီၣ်ဝဲဒၣ်အထံအကီၢ်ဘၣ်ဃးလၢ defense လိၤလိၤနီၤ သ့ၣ်တဖၣ်န့ၣ်လီၤ. ဒီးခံန့ၣ်တရူး သၢန့ၣ် အဝဲ Russia နီၤ ဒီးခဲခဲန့ၣ် ပကကွၢ်ဝဲဒၣ်တစဲးဖိ ဒီးဝဲခဲခဲန့ၣ် တၢ်လၢဝဲဘၣ်ပာ်သူၣ်ပာ်သးန့ၣ် ပှၤလၢအဝဲအအိၣ်ဝဲဒၣ်တၢဒီးခံန့ၣ် မ့ၢ်ဝဲဒၣ်တရူးဒီးအမဲရကၤလီၤ. လၢညါန့ၣ် ကဲ Russia ဝဲ Russia န့ၣ် ပတဲ down လံ လီၤတၢ်ဖးလၢ်လံနီၤ ဘၣ်မနုၤဃိလၢမၤတၢ်ဒုးခဲန့ၣ် အဝဲလီၤဖးဒိၣ်လံ. ဒီးခဲခဲန့ၣ် အိၣ်ဝဲဒၣ်အမဲရကၤဒီး Russia လီၤအဖီခိၣ်န့ၣ် sorry အမဲရကၤဒီးတရူးနီၤ တဲဒၣ်ကမၣ်တရူး ဒီးကွၢ်ဝဲဒၣ်ဖဲဖဲတစဲးဖိနီၤ အဝဲ VS ဝဲဒၣ်နီၤ တၢ်ခံခါအံၤပြၢလီၤအသးန့ၣ် ဖဲ2023 နီၤ အတၢ်ကီရၢကၠံနီၤ ဒ်သိးလၢသုးလၢ အဝဲဒၣ်ထံ ထံတခီပၤမ့ၢ်နီၤ military ဘၣ်ဃးလၢထံတခီပၤန့ၣ် အဝဲလၢထိၣ်သတြီၤဝဲဒၣ်တရူးဒီး အမဲရကၤနီၤ သုကွၢ်ဘၣ်လီၤဖဲယဆိကမိၣ်သးနီၤ လၢပာ်လၢပာ်န့ၣ်နီၤ လၢပာ်အမဲရကၤ အိၣ်2023 နံၣ်နီၤ ချံနီၤ ဘၣ်ဃးလၢသုးအချံ ပမ့ၢ်တဲသုးချံဘျီန့ၣ် ခဲခဲန့ၣ် အတခွဲးဝဲဒၣ်မ့ၢ်ချံမနုၤချံမတၤလၢအကွဲး ကယဲၢ်မ့ၢ်ချံလၢအဘၣ်ထွဲဘၣ်ဃးဒီးသုး military မ့ၢ်ထံ မ့မ့ၢ်ချံဖိဧါ ချံဒိၣ်ဧါ ချံကဘီထံလာ် ကဘီမနုၤမတၤနီၤ ကဘီတီကဘီယူၤဧါ သ့ၣ်တဖၣ်ခဲလၢာ်ခဲဆ့န့ၣ် ပာ်ဖှိၣ်န့ၣ်မ့ၢ်နီၤ နကွၢ်စၢ်ကွၢ်န့ၣ် ခဲခဲအံၤန့ၣ် နမ့ၢ်ကွၢ်န့ၣ် အမဲရကၤန့ၣ် လီၤသးတကဲးစ့ၢ်ကီး ဖဲအဝဲဒၣ်2023 နံၣ်န့ၣ် ထိၣ်သတြီၤဝဲဒၣ်ပတဲဘၣ်ဃးလၢသုးအချံမ့ၢ်နီၤ ကယဲၢ်မ့ၢ်သုးအချံန့ၣ် တခွဲးဝဲဆၢလၢၤဘၣ်သ့ၣ်တဖၣ်န့ၣ်နီၤ အဝဲဒၣ်တရူးန့ၣ် တၢ်အိၣ်ဒၣ်340 ဘ့ၣ်မ့ၢ်နီၤ နက့ၤကွၢ်လၢအမဲရကၤန့ၣ် အါန့ၢ်ဒံးဝဲဒၣ်အမဲရကၤန့ၣ်လီၤ. အဃိသတးန့ၣ်ဒီး ဒ်န့ၣ်အသိးတရူးန့ၣ် ဒ်သိးယတဲလၢတၢ်ကစီၣ်အပူၤကွံာ်တဘျုးဘိလံ အမဲရကၤန့ၣ် sorry တရူးန့ၣ် 2025 န့ၣ် ဖျဲးဝဲဒၣ်လၢ ကယဲၢ်မ့ၢ်အသုးချံတဘ့ၣ်လၢ်လၢ်တမျိုးလၢ်လၢ်ခဲလၢာ်ခဲဆ့ပာ်ဖှိၣ်န့ၣ် ကဘၣ်ပှဲၤထီၣ်ဝဲဒၣ်420နီၤ မ့မ့ၢ်လၢအဝဲဒၣ်အမဲရကၤဒုး အိၣ်ဝဲဒၣ်လၢတၢ်တခါန့ၣ် ပတဲတ့ၢ်မးလၢ အဖျဲးလီၤတံၢ်လီၤဆဲးတအိၣ်ဘၣ်နီၤ မ့ၢ်ကမၤဝဲတုၤလၢပှဲၤဘ့ၣ်လဲၣ် ကမၤဝဲလၢဖဲ2025 ဒုး အတၢ်တအိၣ်တဝၢ်ဒံးဘၣ် ဖျဲးလီၤတံၢ်လီၤဆဲးတအိၣ်ဘၣ် တၢ်လၢအသ့ၣ်ညါဝဲခဲအံၤန့ၣ် အကွၢ်စူၣ်ဝဲဒၣ်တရူးအတၢ်ဟူးတၢ်ဂဲၤန့ၣ် အဝဲနာ်က့မၤထီၣ်ဝဲဒၣ်ခဲခဲဘၣ်ဖၢလီၤ မၤထီၣ်ဂုာ်ကျဲးစၢးလၢ စးထီၣ်ဝဲဒၣ်ရဲၣ်ကျဲၤဝဲဒၣ်ဘၣ်ဖၢလီၤ ဘၣ်မနုၤလၢထံၣ်ဝဲဒၣ် ရှဲရှဲလံမ့ၢ်နီၤ လၢန့ၣ်တခီပၤန့ၣ် နမၤန့ၢ်ဝဲလၢမ့ၢ်အတရူးအဲၣ်ဒိးဒိၣ်စိ သးယတဲထီဘိလီၤအဃိန့ၣ် ဝဲပတအဲၣ်ဒိးဒိၣ်စိ ပအဲၣ်ဒိးမ့ၢ် communist အဝဲထံကီၢ်သ့ၣ်တဖၣ်န့ၣ် ဒိၣ်စိဘၣ် ပအိၣ်တမုာ်ဘၣ်နီၤ ပအိၣ်လၢအမဲရကၤ နမ့ၢ်တဲတဂ့ၤဘၣ်နာ်က့န့ၣ် နအိၣ်ဒံးဒီးတၢ်ခွဲးတၢ်ယာ် democracy ဒံးနီၤ အဝဲဒၣ် ဒီသဒၢပှၤဒံး အဃိန့ၣ်ဒီး အဝဲန့ၣ် ဆူမဲာ်ညါနီၤ ဆူမဲာ်ညါန့ၣ် 420 ဘ့ၣ်န့ၣ် လၢအဝဲဒၣ်တရူးဖျဲးဝဲဒၣ်2025 မ့ၢ်အမဲရကၤန့ၣ် တၢ်တလီၤတံၢ်လီၤဆဲးနီတမံၤဒံးဘၣ် ကိးယိကါယါဒဲးလီၤ အိၣ်ဝဲဒၣ်လၢက ဖျဲးဝဲဒၣ်ဒီးကမၤထီၣ် ဘၣ်ဖၢန့ၣ်လီၤ. တၢ်တိာ် ပကတဲလၢအဝဲဖျဲး detail လီၤတံၢ်လီၤဆဲးတအိၣ်ဘၣ်မ့ၢ်နီၤ အဃိန့ၣ် တၢ်ပာ်ပနီၣ်ဝဲဒၣ်နီၣ်ဂံၢ်တဘၣ်ဒံးဘၣ် ဒ်သိးမ့ၢ်လဲၤတုၤလၢ2045 မ့ၢ်နီၤ 2045 န့ၣ် မ့ၢ်ဆူမဲာ်ညါနံၣ်ပှဲၤဆံလီၤ. ဖဲဖဲန့ၣ်ဟီဒုး မ့မ့ၢ်လၢအဝဲဒၣ်တရူးဟီဒုး အတၢ်တတုၤဒံးဘၣ်, အတၢ်တုၤဘၣ်စၢၤဝဲ 2025 န့ၣ် ဒွးဝဲဒၣ်တၢ်ကန့ၢ်ဝဲဒၣ်ပူၤပူၤအံၤ, မ့ၢ် 2045 သ့ၣ်ညါ မ့မ့ၢ်လၢအမဲရကၤဒီး 2045 မးန့ၣ် အတၢ်တီၢ်ဝဲဒၣ်လၢအတၢ်ကအိၣ်ဝဲဒၣ် 350 လီၤနီၤ, 350 န့ၣ် 2045 မး 350 န့ၣ် နတၢ်တြၢ်န့ၣ် နတၢ်စၢ်န့ၣ်ဒံးဝဲဒၣ် တရူးလၢ 2025 ဒံးအဃိန့ၣ် အဝဲန့ၣ် နကဘၣ်လူၤဝဲဒၣ်တရူးအခံပှၢ်တဃဲးမ့ၢ်နီၤ, ပှၢ်တဃဲးလီၤ. အဃိန့ၣ် အဝဲန့ၣ် အဝဲ 350 ဘ့ၣ်န့ၣ် 2045 န့ၣ် ဘၣ်သ့ၣ်ညါလၢ အဝဲဒၣ် 2045 မး အမဲရကၤထံကဘီသ့ၣ်တဖၣ်န့ၣ် မ့ၢ်အိၣ်လီၤ 350 လီၤန့ၣ် အဝဲန့ၣ် မ့မ့ၢ်လၢတရူးဒုတၢ် 25 မး တၢ်မ့ၢ်အိၣ် 420 ဒီး မ့ၢ်လၢ 45 ဒီး အတၢ်ကအိၣ်အါန့ၢ်ဒံးဝဲဒၣ်အံၤမး. အဃိန့ၣ်န့ၣ်နီၤ မုၢ်မဆါတနံၤညါအံၤနီၤ အဝဲဒၣ်ပကတဲလၢအမဲရကၤန့ၣ် အဝဲတဘျီခါဒုဒီး ဒိၣ်စိဒိၣ်ကမီၤမ့ၢ်နီၤ, ဒိၣ်စိဒိၣ်ကမီၤဒီး မ့ၢ်တဲဒီး အိၣ်ကီဒီးတၢ်ပာ်ကဖၢသးက့ၤ ကဲတမ့ၢ်နီၤ, ဘၣ်ဆၣ်သနာ်က့န့ၣ် တရူးန့ၣ် အဝဲ ခူသူၣ်ခူသူၣ်န့ၣ် အဝဲမၤတၢ်န့ၣ်လၢအဝဲ လူၤလူၤဝဲဒၣ်အမဲရကၤခံနီၤ, လူၤလူၤဝဲဒၣ်ဒီးတယံာ်ဘၣ်န့ၣ် လိၣ်တစဲးဖိလီၤ ဒီပုၢ်ဝဲၢ်နီၤ, one step လီၤနီၤ, ခီတခါလီၤ အဝဲကဒိၣ်န့ၢ်ဝဲဒၣ် အမဲရကၤလီၤ. အဃိန့ၣ် အမဲရကၤန့ၣ် မံခ့မံသပ့ၤသ့ၣ်တဖၣ် အဃိန့ၣ်နီၤ ခဲမုၢ်ဟိၣ် 2024 စးထီၣ်န့ၣ် အဝဲဒၣ် budget စ့သ့ၣ်တဖၣ်န့ၣ် လၢအမဲရကၤစ့တၢ်ဟဲနုာ်သ့ၣ်တဖၣ်န့ၣ် အဝဲကဘၣ်သူဝဲဒၣ် ကမၤအါထီၣ်ဝဲဒၣ်လၢအ defense နီၤ, သုးထံသုးကလံၤသုးခိၣ် ခဲလၢာ်ခဲဆ့န့ၣ်လီၤ. ကဘၣ်မၤအါဝဲန့ၣ်ဝဲဒၣ် ဘၣ်မနုၤအဃိလဲၣ် ကဲဒီးမ့ၢ်တဲ ပမ့ၢ်ကွၢ်န့ၣ် နနၤပှၤန့ၣ် ပကွၢ်န့ၣ် ဖျါရှဲရှဲလံမ့ၢ်ယါ အလီၢ်အိၣ်လၢအကဘၣ်မၤဝဲဒၣ်လီၤနီၤ. ဒီးဘၣ်ဆၣ်သနာ်က့ဒီး အမဲရကၤန့ၣ် ကမၤထဲလၢတနံၣ်ညါန့ၣ် အစ့န့ၣ် အသူဝဲဒၣ် ပကတဲလဲၣ် 2023 န့ၣ် သူဝဲဒၣ်အကကွဲၢ်ခွံကလီၢ်န့ၣ် ဖးအါလံနီၤ. ဒီးဆူမဲာ်ညါန့ၣ် ကဘၣ်အါမၤအဝဲအါန့ၢ်ဒံးအလီၢ်ဒံး အဖီခိၣ်န့ၣ်န့ၣ် အဝဲ အဃိန့ၣ် တီၣ်ထီၣ်မးနီၤ, ကဘၣ်တီၣ်ထီၣ်ဝဲတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် အဖီခိၣ်န့ၣ်ဒီး ပကတဲလဲၣ် ထံဖိကီၢ်ဖိတနီၤနီၤတဘၣ်သးဘၣ် လီၤတံၢ်လံ. မ့ၢ်ယၤစ့သ့ၣ်တဖၣ်န့ၣ်လၢနကဘၣ်သူ ဘၣ်မနုၤအဃိလဲၣ် အဝဲစ့အကိၣ်လိၣ်လၢအခွဲးဝဲဒၣ်အမဲရကၤသူစ့ မ့ၢ်ဘၣ်ထံကီၢ်ကိးဘ့ၣ်ဒဲးန့ၣ် အိၣ်ဒီးအစ့ GDP ခဲန့ၣ် အဝဲသ့ၣ်ခွဲးဝဲဒၣ်လၢတၢ်အိၣ်ဆူၣ်အိၣ်ချ့အလဲၣ် မ့ၢ်တၢ်ကူၣ်ဘၣ်ကူၣ်သ့အလဲၣ် မ့ၢ်ဖိသၣ်အလဲၣ် မ့ၢ်သုးအလဲၣ် မ့ၢ်တခါတခါလၢအလဲၣ်အလဲၣ်ဖီခိၣ်မးနီၤ. ခဲခဲန့ၣ် အဝဲလိၣ်ဘၣ်ဝဲဒၣ်လၢ ကဘၣ်ဒိးစှၤလီၤဝဲဒၣ် line လၢအဂၤသ့ၣ်တဖၣ်ဒီး ကဘၣ်က့ၤမၤအါထီၣ်ကဒါဝဲဒၣ်လၢ သုးသ့ၣ်တဖၣ် defense နီၤ. ဘၣ်မနုၤအဃိလဲၣ် ကွၢ်တၢ်လိၤလိၤခဲခဲအံၤန့ၣ် ဒုးမ့ၢ်တဲန့ၣ် ဒုၣ်ဒါလီၤနီၤ ပှၤလၢအပြၢနီၤ challenge န့ၣ် အိၣ်ဝဲဒၣ်လၢတရူးအဃိန့ၣ် လၢမ့မ့ၢ်လၢဘၣ်ဃးလၢသုးထံတဖၣ်န့ၣ် တရူးလဲၤလၢအမဲာ်ညါလံ မ့ၢ်လၢအဂုၤအဂၤဟီဒုးတပာ်ဖျါအီၤ ခဲခဲပတဲဝဲဒၣ်လၢသုးထံကဘီမုၢ်မတၤသ့ၣ်တဖၣ်န့ၣ်ဖီခိၣ်မးနီၤ. အဃိန့ၣ် တရူးန့ၣ်လဲၤလၢအမဲာ်ညါလံအဃိန့ၣ် အဝဲန့ၣ် အလီၢ်အိၣ်ဒၣ်လၢကဘၣ်မၤန့ၣ်လီၤ. အဃိန့ၣ် ညံလိာ်သး တဲအါလိာ်သးနီၤ ထံဖိကီၢ်ဖိမ့ၢ်ဂ့ၤ ဒီးဒ်သိးပတဲန့ၣ် အဝဲဒၣ်ပှၤမၤထံရူၢ်ကီၢ်သဲး လၢအဝဲဒၣ်တဖုဒီးတဖုမ့ၢ်ဂ့ၤနီၤ တဘၣ်သိၣ်ဘၣ်သးလၢ ကဘၣ်ဒိးလီၤစှၤဝဲဒၣ်စ့လၢမ့ၢ်တၢ်အိၣ်ဆူၣ်အိၣ်ချ့ဝဲၤကျိၤ မ့ၢ်လၢတၢ်ကတိၤကျိၤ ဒီးကဘၣ်လဲၤမၤအါထီၣ်ဒီးဝဲဒၣ်လၢသုးလၢသံၣ်ဖၣ်န့ၣ် အလီၢ်တအိၣ်ဘၣ်နီၤ. ဘၣ်ဆၣ်သနာ်က့န့ၣ် မ့ၢ်တဲဒ်သိးအံၤတဲန့ၣ်မးနီၤ နဘၣ်ကွၢ်အီၤရှဲရှဲ နကွၢ်တၢ်ခါအံၤန့ၣ် နကွၢ်အီၤဖျါရှဲရှဲလီၤနီၤ. အလီၢ်အိၣ်ဝဲဒၣ်လၢနကဘၣ်မၤအါထီၣ်လီၤ. နမ့ၢ်အဲၣ်ဒိးဆဲးလဲၤဒံးဒီး ဆူမဲာ်ညါ နအဲၣ်ဒိးဒိၣ်စိဒိၣ်ကမီၤဒ် နမ့ၢ်အဲၣ်ဒိးနၢၤဒံးဒၣ်ဒ် နမ့ၢ်အဲၣ်ဒိးအိၣ်ဒံးဒၣ်လၢ top န့ၣ် နကဘၣ်မၤလီၤ. ဘၣ်မနုၤန့ၣ် အဝဲန့ၣ်တၢ်လၢပသ့ၣ်ညါန့ၣ် အိၣ်ဝဲဒၣ်ပှဲၤပှဲၤန့ၣ်လီၤနီၤ. မ့ၢ်တဲန့ၣ် challenge လၢတရူးတခီပၤန့ၣ် ဘၣ်သ့ၣ်လၢအါန့ၣ်တရူးန့ၣ် တၢ်ကအိၣ်အါန့ၢ်န့ၣ် အဂ့ၤန့ၣ်လၢတပာ်ဖျါန့ၣ် ပတသ့ၣ်ညါဘၣ်နီၤ. တဲဝဲဒၣ်က့န့ၣ် အဃိန့ၣ် အလီၢ်အိၣ်ဝဲဒၣ်လၢအမဲရကၤဆူမဲာ်ညါန့ၣ် ကဘၣ်မၤအါထီၣ်ဝဲဒၣ်အစ့လၢ defense နီၤ military လၢတၢ်ထံဂီၢ်ထံကီၢ်တၢ်ဂ့ၢ်တၢ်ကျိၤလၢသုးသံၣ်တၢ်ဒီသဒၢတပၤန့ၣ်လီၤ. အဝဲန့ၣ်လၢပနၢ်ဟူဘၣ်တၢ်ကစီၣ်ပာ်ဖျါဝဲဒၣ်န့ၣ်လီၤ. အဃိန့ၣ် သုကစၢ်ဆိကမိၣ်ကွၢ်ကွၢ်က့ၤအီၤနီၤ မ့ၢ်ကြၢးတကြၢးနီၤ. အဃိန့ၣ်ဒီး မ့ၢ်တကြၢးဘၣ်ဒီး နအိၣ်တခါလီၢ်လီၢ်ဒီး အဝဲတရူးလဲၤလၢနမဲာ်ညါနီၤ. တရူးန့ၣ် အဝဲဒၣ်အဲၣ်ဒိးဒိၣ်စိဒီးဂုာ်ကျဲးစၢးဝဲသပှၢ်လၢပှၤတသ့ၣ်ညါပှၤတနၢ်ပၢၢ်ဘၣ်အဖီခိၣ်န့ၣ်လီၤ. ဒီးတၢ်လၢအမဲရကၤအိၣ်န့ၣ် တရူးတၢ်တအိၣ်ဘၣ်အိၣ်, တၢ်လၢတရူးအတၢ်အိၣ်န့ၣ် အမဲရကၤတၢ်တအိၣ်ဘၣ်အိၣ်, ဒီးမ့ၢ်သ့ၣ်နီၣ်ထီၣ်က့ၤလၢအပူၤကွံာ်ဒီပုၢ်ဝဲၢ် ယတဲဝဲဒၣ်တၢ်ကစီၣ်ဖဲလဲၣ်တနံၤလဲၣ် ယတနီၣ်ဘၣ်လၢၤဘၣ် ပူၤကွံာ်ဘျုးသီလံ လၢမဟါနွံလၢအသ့ၣ်ညါလၢၤဘၣ် ယတဲဘၣ်ဃးဝဲဒၣ်ဒီးလၢ တရူးအမၤဝဲဒၣ်အသုးချံ, သုးချံတရၢန့ၣ် အမံၤရၤမး ယကိးတဘၣ်ဘၣ် ယကတဲတ့ၢ်မးလၢချံလၢဘၣ်ဃးလၢသုးလၢထံတခီပၤမ့ၢ်နီၤ, ချံ ပမ့ၢ်တဲချံန့ၣ် အလဲၤဒၣ်လၢထံဖံးခိၣ်လီၤ. အဃိန့ၣ်ဒီးအဝဲသုးထံလၢအအိၣ်ဝဲဒၣ်ဒီးအ weapons လၢပကိးဝဲဒၣ်အခးဝဲဒၣ် laser နီၤ, တမ့ၢ်ကျိ ကျိ sniper ကျိဖုၣ်ဖိ ခးဝဲဒၣ် laser တမ့ၢ်ဘၣ်ဒီပုၢ်ဝဲၢ်နီၤ, missile နီၤ, ပမ့ၢ်တဲလၢ missile ဘျီန့ၣ် နၢ်ပၢၢ်လီၤနီၤ, ကျိခးတၢ်ယံာ်ကံလိလၢအကထိ, အဃိဒၣ်န့ၣ် အဝဲန့ၣ်တမ့ၢ်ကျိမုၢ်ဆ့ၣ်မုၢ်ဂီၤဘၣ်, ဒီးအဝဲသ့ၣ်သူဝဲဒၣ်မၤဝဲဒၣ်အတၢ်အောင်မြင်န့ၣ် ထီထီၣ်ဝဲဒၣ်လၢအသုးကဘီထံလိၤန့ၣ်နီၤ, missile န့ၣ် ခးဝဲဒၣ် laser တသူဘျါအ့ၣ်ဘၣ် ခးဒၣ်လၢမ့ၣ်အူအလွဲၢ် ခးလၢမ့ၣ်အူယၢ်နီၤ, unlimited ပမ့ၢ်တဲလၢ unlimited န့ၣ် နခးဒီနံၤကဲၤဒီနံၤယဲန့ၣ်မ့ၢ်နီၤ, အဝဲဒၣ်နခးတနၣ်ရံၣ်န့ၣ်တနၣ်ရံၣ် ဒီးတဲဝဲဒၣ် တလိၣ်ဘၣ်ဝဲဒၣ် energy အါအါဘၣ်, ဒီးဖဲဖဲန့ၣ် ယဖးဝဲဒၣ် comment တခါနီၤ ယအဲၣ်ဒိး share ပၠးတစဲးဖိ, ဘၣ်မနုၤအဃိလဲၣ် အဝဲ အတဲဝဲဒၣ်လၢအမဲရကၤတၢ်အိၣ်နီၤ, အမ့ၢ်အမဲရကၤတၢ်အိၣ်ကစီဒီ ဘၣ်ဆၣ်န့ၣ်လၢ missile ပတီၢ်န့ၣ် laser န့ၣ် အမဲရကၤတၢ်တအိၣ်ဘၣ် ဒီပုၢ်ဝဲၢ် အဝဲန့ၣ်တၢ်မ့ၢ်တၢ်တီလီၤနီၤ, ယတဲပၠးသု, မ့မ့ၢ်လၢဒ်သိးပတဲကျိယိယိ မ့ၢ်ကျိဖုၣ်ဖိဧါ ကျိ ဒ်သိးလၢပှၤခးဝဲ ကျဲမ့ၢ်ယကိးတဘၣ်ဘၣ်နီၤ ခးယိယိတရၢန့ၣ်မ့ၢ်နီၤ မ့ၢ်ကျိအိၣ်မ့ၢ်မ့ၢ်လီၤ တကိးမံၤတဘၣ်ဘၣ် အတၢ်အိၣ် အမဲရကၤ laser အိၣ်ဘၣ်ဆၣ်န့ၣ် လၢ missile ပတီၢ်န့ၣ် အမဲရကၤ laser တအိၣ်ဘၣ်နီၤ အမဲရကၤ laser တအိၣ်ဘၣ် ဒီးအဝဲဒၣ် မၤဝဲဒၣ်ဂုာ်ကျဲးစၢးဝဲတဘျုးဘျီလံ အတၢ် fail နီၤ အခးဝဲသ့ဘၣ်ဆၣ်န့ၣ် တၢ်လၢနသူဝဲဒၣ်မ့ၣ်အူအလွဲၢ်မ့ၣ်အူယီၢ်အံၤန့ၣ် အလီၢ်ခံန့ၣ် နကလိၣ်ဘၣ် energy နကလိၣ်ဘၣ်တၢ်လၢကဘၣ်မၤဘၣ်လီၤဘၣ်ဆၣ်မ့တမ့ၢ်န့ၣ် နခးကဲကဲန့ၣ်ဘျီဒီး နတၢ်ပိၢ်ထီၣ်ကဲၤထီၣ်လီၢ်ခံန့ၣ် မၤတပ့ၢ်ဘၣ်နီၤ အတဲဝဲလၢအဂ့ၢ်အါမး နယတဲတဘၣ်ဘၣ် ယနၢ်တပၢၢ်ဘၣ် နယကရှဲပၠးဘၣ် ပှဲၤပှဲၤန့ၣ်လီၤနီၤ အဃိန့ၣ်မ့ၢ်လၢတရူးန့ၣ် အတၢ်အောင်မြင်နီၤ အဝဲမၤဝဲဒၣ် မ့မ့ၢ်တဲလၢအောင်မြင်န့ၣ် လၢကၠီလံမ့ၢ်နီၤ ပှၤအိၣ်လီၢ်ခံပှၤ control အန့ၣ်နီၤ အဝဲဒၣ် energy တၢ်လီၢ်ခံန့ၣ်လၢပှဲၤ မ့ၢ်တဲ unlimited န့ၣ် အဝဲအောင်မြင် show ဝဲဒၣ်လံအဖီခိၣ်န့ၣ်ဒီး ဒ်သိးပတဲန့ၣ်နီၤ အမဲရကၤနာ်က့န့ၣ် ဂုာ်ကျဲးစၢးဝဲဒၣ်လီၤ ဘၣ်ဆၣ်န့ၣ်လၢ laser အပတီၢ် missile န့ၣ် အမဲရကၤမၤဝဲဒၣ် အတၢ် fail ဒံးနီၤ အိၣ်ဝဲဒၣ်လၢ process မၤဝဲဒၣ် ခဲခဲအံၤဂုာ်ကျဲးစၢးဝဲလဲၤလိၤလီၤ ဘၣ်မနုၤအဃိလဲၣ် challenge အိၣ်လၢအမဲာ်ညါ ပှၤတရူးလဲၤလၢအမဲာ်ညါ ကဘၣ်မၤဝဲဘၣ်ဆၣ်န့ၣ်ဒီး အတၢ်တအောင်မြင်ဒံးဘၣ်နီၤ အိၣ်ဝဲဒၣ်လၢ မၤဝဲဒၣ်ဖီခိၣ်နီၤ ဘၣ်ဆၣ်န့ၣ်က့န့ၣ် အမဲရကၤတၢ်လၢအောင်မြင်ခဲခဲအံၤန့ၣ် ဒီပုၢ်ဝဲၢ် AI နီၤ AI န့ၣ် ပသ့ၣ်ညါလီၤတၢ်သူဝဲဒၣ် computer အခိၣ်နူာ်သ့ၣ်တဖၣ်န့ၣ်မ့ၢ်နီၤ ဒီးခဲခဲန့ၣ် အမဲရကၤန့ၣ် မ့ၢ်ကွၢ်န့ၣ်လၢ drone န့ၣ် အမဲရကၤအိၣ်ဝဲဒၣ် top မ့ၢ်နီၤ မ့မ့ၢ်လၢ drone န့ၣ် တရူးလူၤအခံတချုးဘၣ် ဒီးတရူးန့ၣ် ဘၣ်တဲလၢလူၤဝဲဒၣ်အမဲရကၤ drone အခံချုးတဂ့ၤနီၤ အလူၤဝဲဒၣ် Iran ခံမးတချုးဘၣ် drone န့ၣ်နီၤ တရူးန့ၣ် ပတဲလၢ drone န့ၣ် လၢညါန့ၣ် drone န့ၣ် အိၣ်ဒီးလၢအယူၤလၢမူပိာ်လိၤခါန့ၣ် ခဲခဲန့ၣ် drone န့ၣ်အိၣ်ဒီးလၢထံလာ် drone အိၣ်ဒီးလၢထံဖံးခိၣ်မ့ၢ်ဧါ drone အိၣ်ဒီးလၢကါဖိလဲၤလၢနီၣ်ကျါလဲၤလၢတၢ်ကဆူးတၢ်ကတ့ၤ အိၣ်မျိုးမျိုးလီၤခဲခဲန့ၣ် အဖီခိၣ်န့ၣ် ခဲခဲန့ၣ် အမဲရကၤန့ၣ် မၤဝဲဒၣ် drone န့ၣ်လၢ top လီၤ ဒီးအမဲရကၤန့ၣ် သူဝဲဒၣ်အစ့အါမးလၢဆူမဲာ်ညါန့ၣ် ကမၤဂ့ၤထီၣ်ဝဲဒၣ်အစုကဝဲၤ ဘၣ်မနုၤလဲၣ် အတၢ်စုတအိၣ်ဝဲလၢအပူၤကွံာ်န့ၣ် အလီၢ်လံၤ အိၣ်ဒီဒူၣ်ခဲခဲန့ၣ် အဝဲသ့ၣ်ကက့ၤ upgrade ထီၣ်ဝဲဒၣ်အါဝဲဒၣ်လၢ drone သ့ၣ်တကပၤန့ၣ် သူဝဲဒၣ် AI ခိၣ်နူာ်သ့ၣ်တဖၣ်န့ၣ်လၢ drone ထံလာ်မ့ၢ် drone မူပိာ်မနုၤမတၤခဲလၢာ်ခဲဆ့အဖီခိၣ်န့ၣ်နီၤ အဝဲန့ၣ်ဟီဒ်န့ၣ် လၢတၢ်တကပၤန့ၣ်ဝဲဒၣ် အမဲရကၤ sorry တရူးအီၤဒီးလူၤဝဲခံတချုးနီတစဲးဘၣ် ကဘၣ်ဖးယံၤဒံးန့ၣ်ခါတဘူးထီၣ်ဘၣ် အဝဲန့ၣ်တခါန့ၣ်လၢပနၢ်ဟူဘၣ်နီၤ အဃိန့ၣ် အမဲရကၤကသူဝဲဒၣ်စ့သ့ၣ်တဖၣ်န့ၣ် အစ့ကသူအါထီၣ်ဝဲဒၣ်စ့ သူအါဝဲဒၣ်စ့လၢကမၤဝဲဒၣ် drone ကဘီထံ drone မတၤခဲလၢာ်ခဲဆ့ ဒ်သိးလၢတဲလၢပူၤကွံာ်န့ၣ်နီၤ လၢ AI န့ၣ် အါန့ၢ်ဒံးဝဲဒၣ်အလီၢ် ဒီးမ့ၢ်တဲန့ၣ် နမ့ၢ်သူအါထီၣ်နာ်က့စ့ သူနာ်က့ budget စ့သ့ၣ်တဖၣ်န့ၣ်လၢအဝဲ နကမၤဝဲဒၣ် drone တၢ်စုတၢ်ကဝဲၤ ကဘီထံယူၤ ကဘီထံလာ် မ့ၢ်ကဘီထံဖံးခိၣ် ကယဲၢ်မ့ၢ် drone သ့ၣ်တဖၣ်န့ၣ်န့ၣ် တလိၣ်ပှၤကညီလၢၤက့ဘၣ်နီၤ စံးဝဲဒၣ်ပှၤသးသမူလီၤစှၤနီၤ မ့ၢ်လဲၤခးလိာ်သးန့ၣ် ခံမံၤတမံၤန့ၣ် အဝဲဒၣ်တလိၣ်ဘၣ်စ့အါအါလၢၤဘၣ်နီၤ တလိၣ်ဘၣ်စ့လီၤ နကတ့ထီၣ်ကဘီယူၤ ကဘီယူၤဒ်လိၣ်ဒ်လိၣ်ဒ်မ့ၢ်နီၤ လၢအလီၢ်အလီၢ် နာ်က့လၢအပသူဝဲဒၣ်လၢအပတီၢ်ပတီၢ်နီၤ မ့မ့ၢ်တပှၢ်တၢၢ်လၢယူၤညါလၢ ယူၤဃီၤညါလၢအမဲရကၤလဲၤဃီၤညါတရူးကီၢ်ဒီး drone ပတီၢ်တန့ၢ်ဘၣ်မ့ၢ်ညါ နကလိၣ်ဘၣ်ကဘီယူၤလီၤ နခါန့ၣ်လၢအလီၢ်အလီၢ်န့ၣ် အဝဲဒၣ်မၤဝဲဒၣ်လီၤ ဘၣ်မနုၤအဃိလဲၣ် တၢ်ဒုးမ့ၢ် ကဲထီၣ်ဝဲတၢ်ဒုးသၢဘျီသၢဘျီတဘျီန့ၣ် ဒီပုၢ်ဝဲၢ်တၢ်ဒုးန့ၣ် ပှၤတဒုးဒ်သိးလၢညါတဘျီခံဘျီဘၣ် အဝဲလီၤဆီလီၤမ့ၢ်နီၤ အဃိန့ၣ် technology သ့ၣ်တဖၣ်န့ၣ် ကီၢ်တဘ့ၣ်တဘ့ၣ်န့ၣ် ဂုာ်ကျဲးစၢးမၤဂ့ၤထီၣ်ဝဲဒၣ်န့ၣ်လီၤ. အဃိန့ၣ် ဒ်သိးတဲန့ၣ်နီၤ အဝဲဒၣ်တၢ်လၢအမဲရကၤတၢ်အိၣ်န့ၣ် အတရူးတၢ်တအိၣ်ဘၣ်အိၣ် တရူးအတၢ်အိၣ်န့ၣ် အဝဲဒၣ်အမဲရကၤတၢ်တဘၣ်အိၣ်ဘၣ်အိၣ်စ့ၢ်ကီး ဒီးကဲလဲၣ်ကဲလဲၣ် တၢ်သ့ၣ်တဖၣ်န့ၣ်မ့ၢ်ဝဲဒၣ် challenge တၢ်ပြၢလိာ်သး ဒီးယအဲၣ်ဒိးဟ့ၣ်ဂံၢ်စ့ၢ်ကီးဝဲဒၣ်အမဲရကၤ တဘ့ၣ်န့ၣ်လၢမၤမ့ၢ်ကနၤတက့ၢ်နီၤ ယဲဒ် ပှၤအါဂၤတသ့ၣ်ညါဘၣ် ယဲဒ်ယတအဲၣ်ဒိးအိၣ်လၢ အဝဲဒၣ် communist တၢ်ပၢဟီၣ်ခိၣ်အဖီလာ်ဘၣ်နီၤ အဝဲန့ၣ် သ့ၣ်ညါလီၤ ပကိးန့ၣ်သ့ၣ်ညါလီၤ ပအဲၣ်ဒိးအိၣ်လၢ democracy လီၤနီၤ တခါန့ၣ်နီၤ ပတဲပၠးန့ၣ်လိာ်သး စှၤထံၣ်လၢတဟါညါအံၤန့ၣ်လီၤနီၤ ကဲလဲၣ်ကဲလဲၣ်ဒီး ခဲမုၢ်ဆ့ၣ်ဒီး ကဟဲတဲန့ၢ်လီၤကဒီးသးနီၤ တၢ်ကစီၣ်အိၣ်ဒံးလၢယကဘၣ် share န့ၢ်လိာ်သး ဒီပုၢ်ဝဲၢ်နီၤ ပှၤလၢကနၣ်ဝဲဒၣ်ထံကီၢ်ဂၤတၢ်ဒုးတၢ်ယၤတၢ်ဂ့ၢ် ဟီၣ်ခိၣ်တဖျၢၣ်မၤသးကဲလဲၣ် ကီၢ်တဘ့ၣ်ဘ့ၣ်မတၤတဂၤဒိၣ်စိလဲၣ် မ့ၢ်ခဲကမတၤတဂၤကလီၤလဲၣ် မတၤကနၢလဲၣ်နီၤ အိၣ်လၢပ share န့ၢ်လိာ်သးအဖီခိၣ်န့ၣ် ကဟဲဒံးမ့ၢ်နီၤ ကဲလဲၣ်ကဲလဲၣ်ဒီး ယကွၢ်ဝဲဒၣ်ဟါညါ comment လၢ မတွေ့တာကြာပြီမမ ဒီးနထံၣ်ဘၣ်ယၤမဟါကယဟးမ့ၢ်နီၤ ယဟဲက့ၤတုၤဖဲမဟါလီၤ ကဲလဲၣ်ကဲလဲၣ်ဒီး ပကထံၣ်လိာ်သးခဲမုၢ်ဆ့ၣ်